ဟါလၢအဂ့ၤ ဂိၤမီၢ်နကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ ဒီပုၢ်ဝဲၢ်ကညီဖိလၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး မဟါတနံၤ ယကတဲလီၤတၢ်ကစီၣ်ဒီး တဲလီၤပျၢ်လီၤတန့ၢ်ဘၣ်နီၤ ခီန့ၣ်စၢၤလီၤမၢ် အခါယအိၣ်လၢသရၣ်မုၣ်အဟံၣ် သရၣ်မုၣ်ကစၢ်တအိၣ်ဟံၣ်ဘၣ်နီၤ ပှၤ တအိၣ်ဟံၣ်ဘၣ် ကိၣ်ညါလၢတဘၣ်ကွၢ်အဖျီၣ်ခံခါဘျးလီၤဝဲဘၣ် ပှၤဘၣ်ဘျီဘျီဟဲတဲလီၤတၢ်ကစီၣ် ဘၣ်ကွၢ်ဒီးပှၤဆ့ကၤခါဖျီၣ်ခံခါ ကန့ၣ်ပှၤ သူၣ်ကတၢၢ်သးကတၢၢ်ယဲနၤ ဂိၤမီၢ်တကိးတဲလိာ်ကွဲလီၤ မ့ၢ်က့န့ၣ်ဘၣ် အဃိသတးန့ၣ် တၢ်ကစီၣ်လၢ အဝဲဒၣ် နဲနၤ ပာ်လီၤဝဲဒၣ်နီၤ တနံၤညါအံၤ တဲဝဲဒၣ်လၢ เขมรปั่นออนไลน์ ถ่ายคลิปชาวบ้านกำลังอพยพอย่างกับการแสดง ทำเหมือนว่าโดนไทยกลั่นแกล้ง รบอีกแล้ว တၢ်တခါအံၤ တဲလီၤမဟါလံနီၤ ဂိၤမီၢ်တကိး ကညီဖိသ့ၣ် အဝဲဒၣ်ခးဆိယိၤဒီး ခးဆိယိၤလၢကျိဖိဒီးကျိဖးဒိၣ် ယိၤယါကဒါအီၤ ဒီး တၢ်ကစီၣ်န့ၣ်တကွဲးဝဲလၢၤဘၣ် လၢအဝဲဒၣ်ကသဂၢၢ်လိာ်သးတအိၣ်လၢၤဘၣ်နီၤ အဃိသတးန့ၣ် ဝံသးစူၤလီၤ ယဆါလီၤဒီးယတၢ်တဖျၢၣ် အဝဲဒၣ် အပျံၤဖုၣ်စဲးဖိနီၤ 28 သီ နီၤ 9 လါ 2025 တၢ်ဂ့ၢ်န့ၣ် ကဲထီၣ်ဝဲအသးလၢ 27 သီတနံၤန့ၣ် တဲဝဲဒၣ်နီၤ ပှၤ Cambodia ကၢ်ပူၤဆါ အပိာ်ခွါတဂၤဒိဝဲဒၣ် clip လီၤဝဲဒၣ်လၢ social media န့ၣ် တဲဝဲဒၣ်လၢယိၤန့ၣ် မၤအၢမၤသီဝဲဒၣ်ကၢ်ပူၤဆါ ခးဝဲဒၣ်ပှၤကၢ်ပူၤဆါ အဒူအသဝီဒီးဘၣ်စံၣ်ဝဲကၠီထီၣ်ဒီးပိာ်တလိာ်ပိာ်ဆီကု ဒီးဆ့ဒီးယၣ်ဒီးတၢ်အီၣ်တၢ်အီ နီၢ်ကီၢ်တၢ်တကဲထီၣ်သးနီတမံၤဘၣ်. အဝဲတၢ်အံၤမ့ၢ်ဝဲဒၣ်တၢ်မၤဝဲဒၣ် မၤဟးဂီၤဝဲဒၣ်ကီၢ်ကၠီၣ်တဲၣ်အလိၤလိၤလီၤ. မၤဟးဂီၤဝဲဒၣ်ယိၤအထံအကီၢ် ဒ်သိးလၢ ထံကီၢ်ကၢ်ဃၢၤကဆိကမိၣ်ကမၣ်ဒၣ်ဝဲကီၢ်ကၠီၣ်တဲၣ်ကန့ၣ်မ့ၢ်နီၤ. တဲဝဲဒၣ် โดยหนุ่มคนนี้ถ่ายคลิปวิดีโอ พร้อมกับพูดว่า หนีอีกแล้วครับ มีอีกแล้ว รอบ รบอีกแล้ว နီၤ ဝံသးစူၤနီၤ รีบเก็บข้าวของ လၢ 27 သီတနံၤ ပကတဲမး မဟါတနံၤ အဝဲဒၣ် ဟူစ့ ဟူမၤနဲးန့ၣ် အဲၣ်ဒိးသူၣ်ထီၣ်ဝဲဒၣ်ကစဲး drama သ့ၣ်တဖၣ် ဒ်သိးလၢထံကီၢ်ကၢ်ဃၢၤလီၢ်ခိၣ်ဒီဘ့ၣ်လၢ အါစံယနၤ လၢယူရိးပၤ အမဲရကၤ ကဆိကမိၣ်ကမၣ်ဒၣ်ဝဲကီၢ်ကၠီၣ်တဲၣ်လၢအမၤနၢၤအီၣ်ဃီၣ် နီၢ်ကီၢ်ခီန့ၣ် အဝဲဒၣ်န့ၣ် ခးဆိယိၤဖဲမဟါတနံၤ ခးဆိကီၢ်ကၠီၣ်တဲၣ် ခီဖျိဝဲဒၣ်လၢတရူးအခီစ့တၢၣ် ငါအီၤလၢစ့လီၤလၢ အဃိခးဆိဝဲ ဘၣ်မတၤဒ်လဲၣ် ယိၤအသုးမုၢ်ဒိၣ်ကတီၢ်လီၤဃီဝဲဒၣ်အတၢ်သူၣ်ထီၣ်အတၢၢ်တဖၣ်န့ၣ် ဟဲတ့ထီၣ်ဝဲဒၣ်လၢတလၢလၢကီၢ်ကၠီၣ်တဲၣ်ပူၤဒီး အဃိသတးန့ၣ် တၢ်ဂ့ၢ်တၢ်ကျိၤဝဲန့ၣ် တၢ်ဆၢတဲာ်အိၣ်လၢသုးမုၢ်ဒိၣ်လၢကမၤလီၤပှီၢ်ကွံာ်ဝဲဒၣ် အဝဲသ့ၣ်တၢ် အဝဲသ့ၣ်အသးသမူဘၣ် ငါထီၣ်ဝဲဒၣ်သုး လၢအတပီၢ်ကျိၤပီၢ်ကျဲဘၣ်ဒူၣ်န့ၣ် ခးဆိဝဲဒၣ်ယိၤဒီးကျိစဲးလး ဒီးကျိဖးဒိၣ်ဒီး ယိၤပုၢ်ကဒါအီၤသ့ၣ်နကွၢ်က့ၤယၤ ဂိၤမီၢ်တကိးပုၢ်ဝဲၢ်သ့ၣ်နီၤ ဘၣ်ဒိပှဲၤဂၤတၢ်ကစီၣ်တပာ်ဖျါဒံးဘၣ် အကစၢ်မးပာ်ဖျါဝဲတဘူၣ်ဘၣ်. အဝဲဒၣ်အံၤ သူၣ်ထီၣ်ကဒီးဝဲ content လၢကမၤဟးဂီၤဝဲကီၢ်ကၠီၣ်တဲၣ် နီတကးဒံးဘၣ် ဒိဝဲဒၣ်ဒီး clip သ့ၣ်တဖၣ် လၢကမၤဟီၣ်စးဝဲဒၣ်ယိၤ အထံအကီၢ်အမံၤအသၣ်သနာ်က့ အနုထံ ชาญวีรกูล လၢအမ့ၢ်ဝဲဒၣ် ယိၤအကီၢ်ခိၣ်ခါအံၤ သ့ၣ်ညါဝဲဒၣ်လၢပှဲၤ ဒီးယိၤအသုးမုၢ်ဒိၣ် သ့ၣ်ညါဝဲဒၣ်လၢပှဲၤစ့ၢ်ကီးန့ၣ်လီၤ. ယကလဲၤဖးဂုၤကဒီပုၢ်ဝဲၢ်တၢ်ဂ့ၢ်တခါနီၤ ဘၣ်ဃးလၢပှၤ India ပိာ်ခွါတဂၤ clip editor နီၤ clip editor ပှၤလၢအမံၤဒိၣ်လၢ media ပူၤသ့ၣ်တဖၣ်န့ၣ် တဲဝဲဒၣ် ผมขออภัยอย่างสุดซึ้งต่อแฟนๆ ชาวไทยทุกท่าน หากการเยือนกัมพูชาครั้งล่าสุดของผม ก่อให้เกิดความเจ็บปวดใดๆ ประเทศไทยคือบ้านหลังที่สองของผม และผมเคารพประเทศนี้อย่างสุดซึ้ง နကနၣ်ပျးဝဲ ယဃ့ဝံသးစူၤဝဲဒၣ်လၢတၢ်သညူးသပှၢ်လၢတၢ်သးဒီဖျၢၣ်ညါဒီးပှၤလၢအကွၢ်ယတၢ်ကစီၣ်, အဲၣ်ပှၤလၢအပိာ်ထွဲယၤလၢပှၤကီၢ်ကၠီၣ်တဲၣ်ပူၤသ့ၣ်တဖၣ် ယတၢ်ဟဲဟးအိၣ်ခဲဘိဒံအါတဘျီညါအံၤ မ့ၢ်ကဲထီၣ်တၢ်ကီတၢ်ခဲလၢ ဒီပုၢ်ဝဲၢ်လၢကီၢ်ကၠီၣ်တဲၣ်အဂီၢ် ဃ့ဝံသးစူၤနီၢ်ကီၢ်လီၤ. ကီၢ်ကၠီၣ်တဲၣ်မ့ၢ်သးဟံၣ်ခံဖျၢၣ်တဖျၢၣ်လီၤ. အဝဲဒၣ်န့ၣ် India အပှၤ ပကတဲမး ဒိတၢ်ဂီၤမူလၢမံၤဟူသၣ်ဖျါတဂၤယ့လီၤ. ဒီးလၢနံၣ်လၢပူၤကွံာ်န့ၣ် တဲဝဲဒၣ် ယဘၣ်သးကဲဝဲဒၣ် ကလူး, တၢ်လၢကလူးန့ၣ် ထူၣ် ไมตรี ด้านการท่องเที่ยว ယအဲၣ်ဒိးမၤဝဲဒၣ်တၢ်ဘၣ်ဃးလၢတၢ်ဟးလိာ်ကွဲအပှၤဆဲးကျိးတၢ်, ဒီးယတဒိးန့ၢ်ဘၣ်တၢ်ဘူးတၢ်လဲနီတမံၤဘၣ်လၢ Cambodia ကီၢ်, ဘၣ်ဆၣ်သနာ်က့ ယဟ့ၣ်လီၤယသး, ဒီးယအဲၣ်ဒိးမၤစၢၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ခါခါအံၤန့ၣ် ယဟးထီၣ်ကွံာ်ယလီၢ်လၤလံ, ယတလီၤကီတၢ်နီတမံၤဘၣ်. ဘၣ်မတၤဒ်လဲၣ်, ယကဟဲဝဲဒၣ်ကီၢ်ကၠီၣ်တဲၣ် ဒိၣ်နီၢ်မးန့ၣ်လီၤ. ဘၣ်မတၤဒ်လဲၣ် မ့ၢ်ဝဲယဟံၣ်ခံဖျၢၣ်တဖျၢၣ် စံးဝဲဒၣ်ဒ်န့ၣ်. အဃိန့ၣ် ဃ့ဝံသးစူၤဝဲပှၤကီၢ်ကၠီၣ်တဲၣ်ဖိဒီတဘ့ၣ်ညါ, မုၢ်ကီၢ်န့ၣ်လီၤဆီ, အတၢ်ဂ့ၢ်တခါအံၤန့ၣ် ယဆိကမိၣ်ပှၤကွဲးတၢ်တဂၤအံၤဒီး ပှၤဖိသၣ်ခွါတဂၤလၢအကတိၤတၢ်ဝဲန့ၣ် အဝဲမ့ၢ်ဝဲဒၣ်ပှၤတဂၤဃီန့ၣ်လီၤ. တဲဆါကီၢ်ကၠီၣ်တဲၣ် သူၣ်ထီၣ်ဝဲဒ်သိးပှၤကကွၢ်တၢ်အါ, ဘၣ်ဆၣ်ခါအံၤန့ၣ် ဟဲက့ၤပီၢ်ယၢ်လီၤသးဒီး ဃ့ဝံသးစူၤက့ၤဝဲဒၣ်ကီၢ်ကၠီၣ်တဲၣ်န့ၣ်လီၤ. သနာ်က့ ထံကီၢ်ခိၣ်နၢ်သ့ၣ်ညါဝဲဒၣ် အမ့ၢ်ကမၣ်အဟဲအိၣ်လၢယိၤကီၢ်န့ၣ် ကဘၣ်တၢ်ထုးထီၣ်လံာ်အတၢ်ဖီၣ်အီၤ, ခီဖျိလၢ ဟံးန့ၢ်ဝဲတၢ်ဂ့ၢ်တၢ်ကျိၤဆွံလီၤဝဲဒၣ်လၢ computer အပူၤ, ဒီး media အပူၤ, တဒိးန့ၢ်တၢ်ခွဲးတၢ်ယာ်ဘၣ်, ဒီးကတိၤအၢကတိၤသီပဲာ်ဝံပဲာ်နါဝဲကီၢ်ကၠီၣ်တဲၣ် အဃိသတးန့ၣ် ကဘျးယါလဲၣ်တသ့ၣ်ညါဘၣ် ကွၢ်လၢအဝဲက clear က့ၤလိာ်သးတၢ်ဂ့ၢ်, ဘၣ်ဆၣ်တၢ်ကစီၣ်ဝဲအံၤ ကၠီလိာ်သးအဃိသတးန့ၣ် ဟဲတဲပၠးဂုာ်ဒီပုၢ်ဝဲၢ်ကညီဖိလၢပိာ်ထွဲယၤသ့ၣ်တဖၣ်န့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.